တမူတကိးသ့ၣ်တဖၣ် တဂီၤညါအံၤ ကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် အမံၤအသၣ်န့ၣ်လီၤ. ဒီးတနီၤနီၤဆှၢဃီၤဝဲဒၣ်လၢ bank to bank န့ၣ် အတၢ်တဟဲဝဲနုာ်ဒံးဘၣ်န့ၣ် အိၣ်ဝဲဒၣ်ခံခါ ဒီးပှၤလၢအတၢ်ဟဲဝဲနုာ်လၢတဂီၤညါအံၤ လၢယကပာ်ဖျါထီၣ်န့ၣ်ဒီး ဆှၢဝဲဒၣ်လၢ bank to bank စ့ၢ်ကီးလီၤ. မ့ၢ်ဆှၢဝဲအကျိၤအကျဲဒ်လဲၣ်သ့ၣ်ညါဘၣ်, ဟဲတုၤချ့မး, အဃိသတးန့ၣ်ဒီး တနီၤနီၤန့ၣ် ဆှၢဃီၤဝဲဒၣ်ဝံၤ က့ဟဲဝဲနုာ်ထံဃီလီၤ. တနီၤနီၤန့ၣ် ဆှၢဃီၤဝဲဒၣ်ဝံၤ က့တဟဲဝဲနုာ်ဒံးဘၣ်. ယကနၣ်တသ့ဘၣ် တၢ်တခါန့ၣ် တၢ်ယဲယတအိၣ်လၢကီၢ်ချၢဘၣ်နီၤ. အဃိသတးဒီးန့ၣ်ဒီး ပှၤလၢအတၢ်တဟဲနုာ်ဒံးဘၣ်သ့ၣ်တဖၣ်ဒီး ဝံသးစူၤနီၤ. ဘၣ်မနုၤအဃိသတးလဲၣ် တဂီၤညါ တနံၤညါအံၤလၢယိၤကီၢ်န့ၣ်ဒီး ကဲဒံးဝဲဒၣ် ပဒိၣ်အတၢ်မၤပံးဒံးလီၤ. အဃိသတးန့ၣ် bank ဖးဒိၣ်သ့ၣ်တဖၣ်န့ၣ် အါတက့ၢ်လၢ အဝဲပတုာ်အတၢ်မၤနီၤ. အဃိသတးန့ၣ်ဒီး က့လၢကဟဲဝဲနုာ်လၢကီၢ်ချၢသ့ၣ်တဖၣ်ဒ်ညီနုၢ်အသိးန့ၣ် အဝဲကဟဲဝဲနုာ်ဝဲဒၣ်လၢ ပဒိၣ်မၤတၢ်အဆၢကတီၢ်လီၤ. အဃိသတးန့ၣ်ဒီး ဘၣ်ခိးကွၢ်လၢဂီၤ မ့တမ့ၢ်ဘၣ်ခီလၢခဲတဂီၤ ဘၣ်တဘၣ်ပှၤလၢအက့လၢတဟဲဝဲနုာ်ဒံးဘၣ်ခံခါန့ၣ်ဒီး ယဆိကမိၣ်လၢကဟဲဝဲနုာ်ဝဲဒၣ် မ့တမ့ၢ်လၢဂီၤဘၣ်ခဲတဂီၤန့ၣ်လီၤ. ကဲ ကပာ်ဖျါထီၣ်ဆိပှၤလၢ အတၢ်လၢအဟဲဝဲနုာ်သ့ၣ်တဖၣ် လဲၤဆိလၢပှၤတိခိၣ်တဂၤ, တၢ်တဂၤအံၤန့ၣ် ဆှၢဃီၤဝဲဒၣ်က့ 47,877.82 စတၢၣ်. က့သ့ၣ်တဖၣ်အံၤန့ၣ် အဝဲဒၣ်ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ, ဘှဲစ့ 50, စီၤသးဘိ 50, flower 50, ဖါဒါ 50, အဲၣ်ယုၢ် 50, စီၤတၤဟိ 50, စီၤအဲၣ်ဃံတပီၢ်, နီၢ်ထူဖီတပီၢ်, စီၤဖါဒါတပီၢ်, စီၤလၣ်ထူ 50, စီၤထီၣ်မဲာ်တပီၢ်, ကံၣ်ကံၣ်မူတပီၢ်, စီၤဘူၣ် 60, တပာ်ဖျါမံၤဘၣ် တပီၢ် 40, စီၤထးလူတပီၢ်, စီၤမူတပီၢ်, စီၤမံၤဟူတပီၢ်, ဒီးအကတၢၢ်တဂၤ ဖုယၤကိာ်တပီၢ်န့ၣ်လီၤ. ခဲလၢာ်န့ၣ် ပာ်ဖှိၣ်န့ၣ်န့ၢ်ဝဲဒၣ် 1450 dollar လၢအမဲရကၤန့ၣ်လီၤ. ဒီးပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒီး အိၣ်ဝဲဒၣ်လၢ Utica, New York ကီၢ်အမဲရကၤန့ၣ်လီၤ. က့သ့ၣ်တဖၣ်အံၤန့ၣ်ဒီး အဝဲဒၣ် ဖုယၤကိာ် ကဲပှၤတီခိၣ်ရိၣ်မဲလၢတၢ်တဘျီညါအံၤ အဝဲမၢလီၤဃာ်ယၤဒ်အံၤ, မၢမၤစၢၤဝဲဒၣ် သုးခိၣ်အဲၣ်စ့ဝါ အတၢ်ချံတၢ်သၣ်အပှ့ၤန့ၣ် 47,000 န့ၣ်လီၤ. ဝံၤဘျီအစ့အိၣ်တ့ၢ်က့ၤ 2877.82 စတၢၣ်န့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤသိပှ့ၤချါပှ့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဖုယၤကိာ် ဒီဖိဒီလံၤဒီးတမူတကိးသ့ၣ်တဖၣ် အိၣ်လၢ Utica, New York ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤ အကဲတဒူၣ်ဃီနီၤ, အဝဲဆှၢဃီၤဝဲဒၣ်က့ 1,057,928 ဒီးအစတၢၣ် 30 လၢ bank ပူၤ အဃိသတးန့ၣ်ဒီး အတၢ်ဟဲဝဲနုာ်ဝဲဒၣ် ခဲလၢာ်ခဲဆ့န့ၣ်လီၤ. က့သ့ၣ်တဖၣ်အံၤဒီး ပှၤလၢအမၤစၢၤတၢ်န့ၣ် အမံၤဝဲဒၣ်လၢ ခါရၤတံ ဒီးအသကိးသ့ၣ်တဖၣ် သုဝဲအိၣ်ဝဲဒၣ်လၢ Kansas City, Missouri ကီၢ်အမဲရကၤန့ၣ်လီၤ. ဒီးက့သ့ၣ်တဖၣ်အံၤ အဝဲမၢလီၤဃာ်ယၤ တဲဝဲဒၣ်မၤစၢၤသရၣ်ဒိၣ်လွဲဖီ အတၢ်လဲၤပူၤကွံာ်အဂီၢ်န့ၣ် တကလး, က့တခါအံၤတကလးန့ၣ် ယလွဲနုာ်လၢသရၣ်ဒိၣ်လွဲဖီအမၢ အ bank account ပူၤဝံၤလံ, ဒီးယတဲပၠးစ့ၢ်ကီးသရၣ်ဒိၣ်လွဲဖီအဖိမုၣ်လံစ့ၢ်ကီး လၢက့သ့ၣ်တဖၣ်အံၤ အဝဲဒၣ်ပှၤမၤစၢၤဝဲဒၣ်ပသရၣ်ဒိၣ်အတၢ်လဲၤပူၤကွံာ်န့ၣ်လီၤ. ဒီးယတဲပၠးစ့ၢ်ကီး ပှၤစ့ကစၢ်ဝံၤလံစ့ၢ်ကီးန့ၣ်လီၤ. ဒီးအစ့အိၣ်တ့ၢ်က့ၤဝဲဒၣ် 57,728 ဒီးအစတၢၣ် 30 န့ၣ် တၢ်တခါအံၤအဝဲတဲဝဲဒၣ်လၢ အဟ့ၣ်လီၤယၤ လၢတၢ်လဲၤတၢ်က့ၤ တၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ. ဘၣ်မနုၤအဃိသတးလဲၣ် ယဲဒၣ်သနာ်က့ ယတၢ်လဲၤတၢ်က့ၤအါက့ၤ လၢလါ December အဆၢကတီၢ်ခါအံၤ အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်မၤစၢၤ လၢယဂီၢ်တခါဒီး ဘၣ်စံးဘျုးစံးဖှိၣ်သုလီၤ လၢသုနၢ်ပၢၢ်ယၤန့ၣ်လီၤ. အဃိသတးဒီးအဝဲအံၤဒီး မ့ၢ်ဝဲဒၣ် ခါရၤတံ ဒီးသကိးသ့ၣ်တဖၣ် အိၣ်လၢ Kansas City, Missouri ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. မ့မ့ၢ်လၢပှၤမံၤအီဝံသးစူၤအိၣ်တ့ၢ်တဂၤဒံးနီၤ အဝဲဒၣ် တၢ်တဂၤန့ၣ် ယတဲဒ်ယတဲသကိးတၢ်ဒီးဖးယံာ်လံနၤ ဘၣ်ဆၣ်နာ်က့ဒီး ယသ့ၣ်ညါဒီးယကိးအမံၤလၢသွံၣ်ဘှ့ၣ်လီၤ. သွံၣ်ဘှ့ၣ် ဖဲမဟါတနံၤန့ၣ်ဒီး အဝဲဆှၢဃီၤန့ၢ်ယၤက့ 20,000 စ့ၢ်ကီး, က့ 20,000 ဒိးန့ၢ်ဘၣ်ဂ့ၤဂ့ၤဘၣ်ဘၣ်လီၤ. က့ 20,000 ဝံၤဘျီန့ၣ်ဒီး အဝဲဟ့ၣ်လီၤယၤဒီး သဲးသၣ်ဝါခိၣ် 1 ကံလိ, ဝံၤဘျီန့ၣ်ဒီး တဘျုးသံသိတကဒိၣ်, ဒိးန့ၢ်ဘၣ်ဂ့ၤဂ့ၤလီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲဒၣ်သွံၣ်ဘှ့ၣ်ဒီး တဂၤဃီလၢအဝဲတဲလီၤတၢ်ကစီၣ်စ့ၢ်ကီး တဘျီဘျီဒီးအဝဲလိၣ်ထီၣ်သးလၢ ပယီၤသုးနီၤ, တဘျီဘျီဒီးလိၣ်ထီၣ်သးလၢ BGF နီၤ, တဘျီဘျီဒီး အဝဲတူၢ်ဒီးဝဲဒၣ်သုးခိၣ်ဆံၣ်သူးအကလုၢ်နီၤ, ယကွၢ်ဒီးမုၢ်က့ၤနီၤ, အဃိသတးန့ၣ်ဒီး အဝဲဆှၢန့ၢ်အသိပှ့ၤဖဲမဟါတနံၤဒီး ဘၣ်တီၤက့လီၤ, မဟါန့ၣ် အဝဲဟ့ၣ်လီၤယၤခံမၢဒီး ယစံၣ်ထီၣ်ယစံၣ်လီၤဒီး ယလဲၤဘိလီၤဝဲသိခံမၢန့ၣ်နီၤ, ပှ့ၤဝဲဒၣ်တီကလးနီၤ, တၢ်ဘျုးတၢ်ဖှိၣ်ဒိၣ်မးလီၤနီၤ, မ့ၢ်ထံၣ်မ့ၢ်တသ့လိာ်သးနီၢ်ခဲနီၢ်ခီၣ်ဘၣ်, ဘၣ်ဆၣ်နာ်က့ဒီး အဝဲဒၣ်ပကတဲတ့ၢ်မးလၢပသ့ၣ်ခီသ့ၣ်ညါလိာ်သးနီၤ, အဲၣ်ဘၣ်လိာ်သးအဃိသတးဒီး တၢ်ဘျုးတၢ်ဖှိၣ်ဒိၣ်မးလီၤနီၤ, အဝဲန့ၣ်မ့ၢ်ဝဲဒၣ် သွံၣ်ဘှ့ၣ်နီၤ, တၢ်ဟ့ၣ်မၤစၢၤယၤ စ့ခံမၢ သဲးသၣ်ဝါခိၣ် 1 ကံလိၤ ဒီးတဘျုးသံသိတကဒိၣ်န့ၣ်လီၤ. တၢ်ဘျုးဒိၣ်မးလီၤ. မ့မ့ၢ်ပှၤလၢအဆှၢဃီၤစ့လၢ first name last name န့ၣ် အိၣ်ဝဲဒၣ်ခံဂၤ, တနံၤညါန့ၣ်ဒီး ယကလဲၤမၤဝံၤမၤတဲာ်န့ၢ်က့ၤအသုဝဲ ဖဲမဟါ ဒီးတၢ်ဖံးတၢ်မၤအိၣ်အဃိသတးဒီး တလဲၤဘၣ်ဘၣ်န့ၣ်လီၤ. ဒုးသ့ၣ်ညါက့ၤ ပှၤစ့ကစၢ်လၢဝံသးစူၤ, ဝံသးစူၤလီၤ ခီဖျိလၢတချုးတဒးဘၣ်အဃိန့ၣ်ဒီး တလဲၤထုးထီၣ်န့ၢ်ဘၣ်သုဒံးဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤ ကျိၣ်စ့အတၢ်ပာ်ဖျါန့ၣ်လီၤ. တၢ်ဘျုးလီၤ.